မ့မ့ၢ် ဒ်သိးလၢသုးက့ဃုဂီၢ်တပၤ ဘၣ်ဃးဒီးပကညီဖိဖီၣ်စုကဝဲၤ ပသုးမုၢ်ဒိၣ်သ့ၣ်တဖၣ်ဒီး ပအိၣ်စ့ၢ်ကီးဒီးပတၢ်ကတဲာ်ကတီၤသးလီၤ. ဘၣ်ဆၣ်သနာ်က့န့ၣ် ပသုးမုၢ်သံၣ်ဘိ လၢတၢ်ဖီလာ်သ့ၣ်တဖၣ်ဒီး အဲၣ်ဒိးခးပယီၤ ဒီးအဲၣ်ဒိးစ့ထိးထီၣ်ဝဲသပှၢ်တၢၢ်လီၤ. သနာ်က့န့ၣ် အိၣ်တနံၤန့ၣ် ပတံၤသကိးကရၢကရိထီၣ်သး ပှၤကညီဂၤ 10 ဘျဲၣ်ဒီး ကလဲၤခးပယီၤမး, ကလဲၤခးပယီၤဒီး အခိၣ်နၢ်နၢ်ဟူဝဲဒီး မၢပှၤလဲၤလူၤပိာ်ကၠိဂ့ၤ, မၢပှၤလဲၤလူၤပိာ်ကၠိဂ့ၤဘျီန့ၣ် ပှၤလဲၤပိာ်ကၠိချုးနီၤ, အဝဲအံၤတၢ်ကစီၣ်ခါအံၤမ့ၢ်အလီၤတံၢ်လီၤမးနီၤ. ပှၤလဲၤလူၤပိာ်ကၠိချုးတဘျီန့ၣ် ခိၣ်နၢ်ဖိတဂၤန့ၣ်တဲအီၤ သုမ့ၢ်ခးပယီၤန့ၣ် နီၢ်ကစၢ်သုကိာ်ဘိန့ၣ် သုကစၢ်ဘၣ်ကိၢ်လီၤက့ၤလီၤ. အဃိန့ၣ် ကဲထီၣ်တၢ်သူၣ်သမံသးတမုာ်ဘၣ်လၢပပှၤသုးဖိသံၣ်ဖိသ့ၣ်တဖၣ်အဂီၢ်ဒိၣ်မးမးနီၤ. ဒီးတၢ်လၢယအဲၣ်ဒိးတဲန့ၣ် ပတၢ်ပၢၢ်ဆၢအံၤန့ၣ် ယံာ်ဝဲဒၣ် 72 နံၣ်လံ. မ့ၢ်ပမၤတၢ်ပၢၢ်ဆၢအံၤန့ၣ် မ့ၢ်ပမၤလၢာ်ဂီၤပဆၢပကတီၢ်တခီဧါ, ပမၤတၢ်ပၢၢ်ဆၢအံၤန့ၣ်မ့ၢ် ပအဲၣ်ဒိးဒိးန့ၢ်တၢ်စိတၢ်ကမီၤတခီဧါ, ပမၤတၢ်ပၢၢ်ဆၢအံၤန့ၣ်မ့ၢ် ပမၤတၢ်ပၢၢ်ဆၢလၢပနီၢ်ကစၢ်ဒၣ်ဝဲပစံးဘှါယ့အဂီၢ်တခီဧါ, ပပှၤသုးဖိသံၣ်ဖိလၢတၢ်ဖီလာ်သ့ၣ်တဖၣ်အသူၣ်အသးအတဟီၣ်သ့ၣ်တဖၣ်မးနီၤ. ဒီးပကဲထီၣ်ခိၣ်နၢ်ပဒၢးထီၣ်ကါဒီးသုးဖိသံၣ်ဖိ ကိးရီၤရီၤကိးရီၤရီၤ မ့ၢ်ပကဲဘျုးလၢကမျၢၢ်ဂီၢ်ဆံးအါလဲၣ်. ပဆၢထၢၣ်လၢပထံကီၢ်ပကဒိးန့ၢ်ဘၣ်တၢ်သဘျ့, ပတဲဂီၤလၢပကမၤန့ၢ်ပထံပကီၢ်တၢ်သဘျ့, ပမၤတၢ်ပၢၢ်ဆၢလၢပပှၤကလုာ်အဂီၢ်, အခါန့ၣ်ပထံၣ်ဘၣ်လၢဒုၣ်ဒါမီၤစိရိၤပယီၤအကၠၢဖဲးတဒူၣ်န့ၣ် အတၢ်ဟူးတၢ်ဂဲၤအါထီၣ်န့ၣ်မ့ၢ် ပကဘၣ်ဆ့ၣ်နီၤကွၢ်ဒ်န့ၣ်တခီဧါ. အဃိဒီးခိၣ်နၢ်သ့ၣ်တဖၣ်ကြၢးပာ်သူၣ်ပာ်သး ဒ်သိးဒီး ပပှၤသုးဖိသံၣ်ဖိသ့ၣ်တဖၣ်န့ၣ် အသးဟီၣ်သုတလီၤစၢ်တဂ့ၤန့ၣ် လၢမုၢ်မဆါတနံၤညါအံၤန့ၣ် ပကဘၣ်ဟ့ၣ်ဂံၢ်ဘါလိာ်သးကိးကပၤဒဲးလီၤမး. နၢ်ဟူဘၣ်တၢ်ကစီၣ်လၢ နီၢ်ကစၢ်ကိာ်ဘိဒီးနီၢ်ကစၢ်ဘၣ်ကိၢ်လီၤအခါအံၤန့ၣ် ဘၣ်ပသူၣ်ပသးတမုာ်ဘၣ်မး တၢ်သ့ၣ်တဖၣ်န့ၣ်. လၢသုးက့ဃု သုးခိၣ်ဖိတဂၤစ့ၢ်ကီးတဲဝဲဒၣ် ဒ်မီၤဆ့ၣ်သူးတဲဝဲန့ၣ်လီၤ, ကီၢ်သူလ့ၤအကျိချံတအိၣ်ဘၣ် လၢကခးပယီၤအဂီၢ်န့ၣ်. အဃိန့ၣ် တၢ်သ့ၣ်တဖၣ်အံၤန့ၣ် တကြၢးတဲ တကြၢးဒုးလီၤပှၤတၢ်ပၢၢ်ဆၢဖိ ပှၤသုးမုၢ်သံၣ်ဘိအသူၣ်အသးဘၣ်. မ့မ့ၢ်ဘၣ်ဃးဒီး DKBA သုးခိၣ်မီၤသိး ဖုနီၣ်ဝ့ အတၢ်ဂ့ၢ်တၢ်ကျိၤဒ်ကမျၢၢ်ပာ်ဖျါထီၣ်ဝဲတုၤအသိးန့ၣ်ဒုး တၢ်ကစီၣ်ဒုး အမ့ၢ်အတီဒုး ပၣ်ဃုာ်ဝဲတနီၤမးနီၤ. ဒီးလၢအဝဲသ့ၣ် ဟးသ့ဆူပှၤဟီၣ်ခိၣ်န့ၣ်ဒုး အမ့ၢ်လီၤနီၤ. အဃိန့ၣ် အဝဲတၢ်သ့ၣ်တဖၣ်န့ၣ် မ့ၢ်ကိးလီၤသးဟီဒုးလၢ ကညီဘၣ်ဘျုးသုးမုၢ်ဒိၣ်ဒီး မ့ၢ်အတၢ်န့ၣ် ဒုးဘၣ်ဘျုးပပှၤကလုာ်ဧါ, ဒုးဘၣ်ဘျုးပပှၤဒူဖိသဝီဖိဧါ, ဒုးဘၣ်ဘျုးက့ၤအနီၢ်ကစၢ်ဒၣ်ဝဲအဘျုးအဖှိၣ်ဧါ. အဝဲန့ၣ် သုးခိၣ်မီၤသိးနီၣ်ဝ့ DKBA တဂၤန့ၣ် ကြၢးသမံသမိးလီၤက့ၤ အတၢ်ဖံးတၢ်မၤဒီးအနီၢ်ကစၢ်ဒၣ်ဝဲမးနီၤ. အဝဲအိၣ်လၢနီၣ်ဝ့ဒီးအလီၢ်ဘၣ်လံမး, ပဆိကမိၣ်ဒီးပပာ်လုၢ်ပာ်ပှ့ၤအီၤလၢကဟဲက့ၤကဲထီၣ်တၢ်ဂံၢ်တၢ်ဘါလၢထံဖိကီၢ်ဖိကမျၢၢ်သ့ၣ်တဖၣ်အဂီၢ် ဒီးကဆၢထၢၣ်ဃုာ်ဒီးပှၤလၢတၢ်ပၢၢ်ဆၢအဂီၢ်, ဘၣ်ဆၣ်သနာ်က့န့ၣ် ကမျၢၢ်ဒုးအါဒံအါဂၤ တီၣ်ထီၣ်တၢ်ဂ့ၢ်သ့ၣ်တဖၣ်န့ၣ် အိၣ်စ့ၢ်ကီးလီၤ. ပာ်ဖျါထီၣ်အသးဟီဒုးလၢဟးတ့တြီၤ ဟးတ့တၢ်ဘူၣ်တၢ်ဘါလီၢ်, ဘၣ်ဆၣ်သနာ်က့န့ၣ် အဝဲဟးသ့ဒံးပှၤဟီၣ်ခိၣ်တခါန့ၣ် အတၢ်မၤအတငဲၤနၤခါန့ၣ် တကြၢးအိၣ်ထီၣ်လၢၤဘၣ်မးနီၤ.